ဂီၤနံၤဟါလၢအဂ့ၤကိးဂၤလီၤနီၤ. တၢ်တတီၤညါဒုး ယတတဲဘၣ်ယဲတၢ်လၢပျၢၤအါအါလၢၤဘၣ်နီၤ, မ့ၢ်လၢတၢ်ဆါအါထီၣ်နီၤ, တၢ်ဆါအါထီၣ်ပှၤဃ့ပှၤဟးတဘူၣ်ဘၣ်ဒီး ဖိဒံဖိသၣ်သ့ၣ်ထီၣ်ဘၣ်ကၠိထီၣ်ဘၣ်ကီၢ်ဘၣ်နီၤ. နာ်က့သ့ၣ်ဖဲတၢ်ဆၢကတီၢ်အိၣ်လၢယၤတကၠိတလီၢ်ဒီး ယကတဲဒၣ်တၢ်လၢပျၢၤတဖျၢၣ်ဒီးနီၤ. တၢ်လၢပျၢၤတဖျၢၣ်ဒုး လၢယဂီၢ်ဒုးမ့ၢ်ဝဲဒၣ် တၢ်လၢပျၢၤလၢအမုာ်တဖျၢၣ်က့လီၤနီၤ. မ့မ့ၢ်လၢသုဂီၢ်ဃီဒုး ကနၣ်မုာ်ဧါတမုာ်ဘၣ်ဒုးဒီး တသ့ၣ်ညါဘၣ်နီၤ. တၢ်တဲအိၣ်ဒၣ်တဘျီန့ၣ် တဲဝဲအိၣ်လၢတထ့အိၣ်ဒၣ်တဂၤနီၤ. တထ့တဂၤန့ၣ်ဒုး အဖိမုၣ်အိၣ်ဒၣ်သၢဂၤနီၤ. ဖိမုၣ်သၢဂၤဒုးဒိၣ်တၢ်ဂ့ၤမးနီၤ. ဒီးတၢ်မုၣ်ကနီၤလံအဃိန့ၣ် ပှၤဖိသၣ်ခွါသ့ၣ်တဖၣ်န့ၣ် တၢ်မ့ၢ်ထံၣ်အဖိမုၣ်သၢဂၤဒုး တၢ်ကွၢ်ဂ့ၤကိးဂၤလီၤနီၤ. နာ်က့သ့ၣ်ဖိမုၣ်ဒုးတဃုထၢ အသးသမူတံၤသကိးနီတဂၤဒံးဘၣ်နီၤ. ဒီးဘၣ်ဝဲဒၣ်တဂီၤန့ၣ်နီၤ, ဘၣ်ဝဲဒၣ်ကလဲၤလၢအဖိမုၣ်ဝဲၢ်ကိတဂၤန့ၣ်နီၤ. တထ့ဖိမုၣ်ဝဲၢ်ကိတဂၤန့ၣ် ကဘၣ်လဲၤဒၢၣ်ဝဲဒၣ်ထံနီၤ. ကဘၣ်ဟဲက့ၤဖီတံၤအီၣ်ဒီး ကဘၣ်ဟဲက့ၤပှ့ၤခိၣ်ပှ့ၤနၢ်က့တဲဝဲ. ဘျီအကၠီထီၣ်ညါဝဲဒၣ်ထံဒီးနုၢ်ထူတဖျၢၣ်နီၤ, ဘျီဝဲလဲၤ ကလဲၤဒၢၣ်ဝဲဒၣ်ထံလီၤနီၤ. ဒီးဖဲအအိးထီၣ်ဝဲဒၣ်ကျဲဟံၣ်မဲာ်ညါခါန့ၣ်နီၤ, အဝဲဖုးညါဆၢဖုး အဂုာ်ညါခံရိကလးနီၤ. အထံၣ်ဒၣ်ပှၤသးပှၢ်တဂၤနီၤ, ဘၣ်အၢဘၣ်သီ ကူကၤတၢ်န့ၣ် ယၢ်မူယၢ်ပြဲနီၤ. အဒိၣ်ဝဲဒၣ်ဒ်သိးပှၤသးပှၢ်ဃ့အီၣ်တၢ်လၢကျဲကပၤန့ၣ်နီၤ. ဘျီဝဲထံၣ်ဖဲန့ၣ် ဘျီဝဲသးပှံၢ်ထီၣ်ထံဃီလီၤနီၤ. တဲဒၣ်လၢသးပှၢ်သံဟးမံလၢကျဲလၢကျဲဝဲဒၣ်န့ၣ်, ဘျီဖုသးပှၢ်တဲအီၤ, မ့ၢ်နကလဲၤလၢဂီၤလၢသီ နကလဲၤဖဲလဲၣ်နီၤ. တဲဒၣ်ယကလဲၤဒၢၣ်ထံ ယကဘၣ်ဟးက့ၤဖီတံၤအီၣ်ဘၣ်ပှ့ၤခိၣ်ပှ့ၤနၢ်ဒံး. ဘျီဖုသးပှၢ်တဲဒၣ် ယဂဲၤထၢၣ်တကဲဘၣ်နီၤ, ယပျဲနကျဲတကဲဘၣ်. ယဂံၢ်ယဘါတအိၣ်ဘၣ်တဲဝဲ, နမ့ၢ်အဲၣ်ဒိးခးယၤဒီးခးကပၢ်ဟီတဲဝဲ. တဲဝဲ နဘၣ်လိၣ်တဲယန့ၣ်ဘၣ်တဲဝဲ, ဆိကမိၣ်ယခးနၤဘူၣ်ဘၣ်န့ၣ်, ယမိၢ်ယပၢ်မးန့ၣ် ယခးဘၣ်လံတဲဝဲ. တဲကတၢၢ်ဒီးခးကပၢ်ညါပှၤသးပှၢ်န့ၣ် ဆှါကလးနီၤ. ဘျီလဲၤဒၢၣ်ဝဲထံန့ၣ်နီၤ. ဒီးမၤထီၣ်ဝဲလၢခံတဂီၤဒီး အဝဲဘၣ်က့ၤဝဲလၢအနီၢ်စၢၤတဂၤန့ၣ် ဂဲၤထၢၣ်နီၤ. အနီၢ်စၢၤတဂၤဒီး ဂဲၤထၢၣ်ကၠီထီၣ်ဝဲဒၣ်လၢထံဒီးနုၢ်စ့တဖျၢၣ်နီၤ. အဝဲကၠီထံဒီးနုၢ်စ့လီၤဒီး အဝဲလဲၤအိးဒီးကျဲလံနီၤ. ဘျီဝဲတိၢ်ကဒီးဝဲဒၣ်ဖုသးပှၢ်တဂၤလီၢ်လီၢ်န့ၣ်နီၤ. အဝဲဖုးညါဆၢဖုးဒီးဂုာ်လီၤခံရိကလး. အဝဲဒူထီၣ်ဝဲဒၣ်န့ၣ်, တဲဝဲသးပှၢ်သံဟးမံလၢကျဲလၢကျဲတဲဝဲန့ၣ်. ဘျီဖုသးပှၢ်တဲဒၣ်န့ၣ်, မ့ၢ်နကလဲၤဂီၤက့ၤဂီၤယဲဖဲလဲၣ်နီၤ. တဲဝဲယကလဲၤဒၢထီၣ်ထံဟဲက့ၤဖီတံၤအီၣ်ဒီးကပှ့ၤခိၣ်ပှ့ၤနၢ်တဲဝဲ. ဒီးတဲဝဲ နမ့ၢ်လဲၤဒီးလဲၤတဲဝဲ, နမ့ၢ်ခးကပၢ်သးဒီးခးတဲဝဲ, သးဂဲၤထၢၣ်တန့ၢ်ဘၣ်, သးဂံၢ်သးဘါတအိၣ်ဘၣ်တဲဝဲ. တဲဝဲနဘၣ်လိၣ်တဲက့ၤန့ၣ်မးနီၤ, ယမိၢ်န့ၣ်ဆ့ၣ်နီၤအီၣ်မ့ၤန့ၣ် သးခးကပၢ်ပိာ်ပိာ်လီၤ, ယပၢ်န့ၣ်ဆ့ၣ်နီၤတဲဒၣ်လၢတကိးန့ၣ် ခးကပၢ်ဘၣ်ဝံၤလံတဲဝဲ. နၤန့ၣ်နကဲမတၤဂၤလီၤ. နဆိကမိၣ်ယခးကပၢ်နၤတဘူၣ်ဘၣ်န့ၣ်. တဲဝံၤဘျီဒီး အဝဲခးကပၢ်ဒီးဝဲသးပှၢ်န့ၣ် ဆှါကလးန့ၣ်နီၤ. ဘျီကလဲၤဒၢၣ်ဒီးဝဲထံန့ၣ်နီၤ. ဘျီလၢခံတဂီၤဒီးန့ၣ် ဘၣ်ဝဲဒၣ်လၢ တထ့ဖိမုၣ်တဒါန့ၣ် ဘၣ်ဂဲၤထၢၣ်ဒၢၣ်ထံလီၤနီၤ. အဝဲကၠီဒၣ် ထံဒီးနုၢ်ဖျၢၣ်န့ၣ် တ့ဝဲဒၣ်လၢလၢၢ် လၢၢ်တမျိုးက့နီၤ, လၢၢ်ဟါန့ၣ် အကဲဒ်သိး အလုၢ်အိၣ်ဘှံးအိၣ်ယလီၤလၢၢ်ဟါန့ၣ် တမ့ၢ်လၢ အကျၢၤမုၢ်ဆူတမ့ၢ်က့ဘၣ်နီၤ. ဘၣ်ဒီးအကျၢၤဝဲဒၣ် ကျၢၤဒိၣ်န့ၢ်ဘၣ်ကပၢၤကဘုးတစဲးဖိအံၤန့ၣ်ဒီး ဘျီဝဲတ့ဝဲဒၣ်န့ၣ် တကျ့ၤဂ့ၤမးနီၤ. လၢၢ်ဟါန့ၣ် ကံၣ်ဃ့ကံၣ်ဃ့န့ၣ် ဘျီဝဲလဲၤအိးထီၣ်ကျဲ ဘျီဒီးအဝဲတိၢ်ဒီးဝဲဖုသးပှၢ်တဂၤလီၢ်လီၢ်န့ၣ် အဝဲဖုးဒီးဝဲဒၣ်ဆၢဖုးန့ၣ်နီၤ. ဘျီဖုးဆၢဖုးဘျီဒီး တဲဒၣ်ဒီးဖုတဲဝဲနီၤ, နဟဲမံညီလၢကျဲက့ဘၣ်လဲၣ်နီၤ. တဲဒၣ်ယမံယမံယၤ တမ့ၢ်လၢ ယမံကြီဝဲကျဲနီတဂၤတဲဝဲ, ဘၣ်သးခးတခါတဲဝဲ. ဒီးပခါနၤသ့ဝဲလဲၣ်ဖုတဲဝဲ, နနီၢ်သးပှၢ်န့ၣ်ဘၣ်ဝဲဒၣ်ဒံးဒီးတဲဝဲ. ဘျီဒီး ဖုသးပှၢ်န့ၣ်တဟူးထီၣ်ဘၣ်နီၤ. ဘျီတထံဖိမုၣ်တဒါန့ၣ် အဝဲဃၣ်လီၤဝဲဒၣ် အလီၢ်ခံဘျီဒီး အဝဲလဲၤဝဲဒၣ်ကျဲလၢဟံၣ်လီၢ်ခံတဘိန့ၣ်နီၤ, ဘျီလဲၤဒၢထီၣ်ဝဲဒၣ်ထံန့ၣ်လီၤနီၤ. ဒီးဖဲအဒၢထီၣ်ထံဝံၤဒီးအတၢ်ဃၢန့ၣ်တဲဝဲဒၣ်န့ၣ်, တၢ်ဃၢန့ၣ်တီထီၣ်ဂ့ၤလၢခိၣ်လိၤန့ၣ်တီတန့ၢ်လၢၤဘၣ်နီၤ. ကွၢ်ခိၣ်ကွၢ်ခံဒီး မ့ၢ်ပှၤတဟဲဃီၤဘၣ်နီတဂၤယါတၢ်အံၤ, ဒိးတီထီၣ်ဝဲသးထံဒီးနုၢ်ပျဲၢ်ဒံး. ဘျီကွၢ်ခိၣ်ကွၢ်ခံထံၣ်ဒၣ်ဖုသးပှၢ်ဖဲမုၢ်ဂီၢ်ဂၤန့ၣ် တၢ်ဟဲဃီၤလံနီၤ. ဟဲဆါဆံးဒ့ၣ်ဒီးဟဲတၢ်ပညါမုၢ်ဂီၢ်ဒီး မၤသးဒ်သိးသံသံတသံသံဒီးနီၤ. ဘျီတၢ်ဟဲတုၤလီၤဒီးတဲဒၣ် ယကဒိးတီနၤဒၣ်ဝဲနီၤ. ဘျီဖုသးပှၢ်န့ၣ် အဝဲကၠီထီၣ်ဝဲဒၣ်ထံဒီးနုၢ်န့ၣ်ဒီး အဝဲဒိးတီထီၣ်ဝဲဒၣ်တထ့ဖိမုၣ်လီၤနီၤ. ဒိးတီပှၤဂၤန့ၣ် အမၤဝဲဒၣ်ဘၣ်ဘၣ်တဘၣ်ဘၣ်ဒီး ပှၤထံဒီးနုၢ်ဖျၢၣ်လီၤတဲာ်သဲဖးဝဲဒၣ်န့ၣ်နီၤ. မ့ၢ်ဘျီန့ၣ် တထ့ဖိမုၣ်တဒါန့ၣ် အသးဘၣ်ဖှီၣ်ညါနီၤ, ထံဒီးနုၢ်ဖျၢၣ်ဒီးလီၤတဲာ်သဲဖးလံနီၤ, ကဘၣ်မၤယဲလဲၣ်နီၤ. အဝဲစံၣ်နီၤစိလီၤခိၣ်ဘျီဟီဝဲဒၣ်ဖဲန့ၣ်နီၤ. ဘျီဖုသးပှၢ်န့ၣ်တဲထီၣ်ဒၣ်, တဲဒၣ်ထံဒီးနုၢ်တဖျၢၣ်သ့ၣ်တၢ်လီၤတဲဝဲ, တၢ်လီၤတဲာ်သဲဖးဒီးဘၣ်ဟီၣ်ညါတဲဝဲ. ဒီးတၢ်ဒ်မ့ၢ်ထံဒီးနုၢ်ကလီကလီဧါနီၤ, ကဲထံဒီးနုၢ်လၢအလုၢ်အပှ့ၤအိၣ်ကလီၤဒီး, ဘျီတဲဝဲနဘၣ်ဟီၣ်တဂ့ၤ, ယကထီန့ၢ်က့ၤနၤဒၣ်ဝဲတဲဝဲ, ဖုသးပှၢ်န့ၣ်တဲဒၣ်န့ၣ်. တဲဝဲဝံၤဘျီဒီး အဝဲ အထၢထီၣ်ဝဲဒၣ် ထံဒီးနုၢ်က့ၤခီဘျီထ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 ီၣ်ဝဲဒၣ်န့ၣ်နီၤ. တဲဒၣ်အံၤထီန့ၢ်နၤဝံၤလံတဲဝဲဒၣ်, အဝဲဂၤဒုးသ့ၣ်ညါဝဲဒၣ်နီၤ, မုၢ်ကီၢ်ဒီးလီၤတဲာ်သဲဖးဒီး ဖျိးပူၤက့ၤပူၤခီဒီးနီၤ, နသ့ၣ်ပှၤတဲကန့ၣ်ဒီး အဝဲကွၢ်ဃီၤဒီးဝဲဒၣ်တဘျးနီၤ. ကွၢ်လီၤဝဲဒၣ်တဘျးလီၤအံၤနီၤ, လီၤကမၢကမၣ်ဒိၣ်လဲၣ်နီၤ. ထံဒီးနုၢ်လၢမုၢ်ကီၢ်အလီၤတဲာ်သဲဖးဖျၢၣ်န့ၣ် ခါနံၣ်ဒီးအကဲထီၣ်ကဒါတဖျၢၣ်လီၢ်လီၤနီၤ. ဘျီထံအိၣ်ပှဲၤပှဲၤအပူၤန့ၣ်, ဖဲဘျီအဝဲ အတဖိမၢဝဲဒိးတီထီၣ်လီၤနီၤ. ဘျီဒီးတဲဒၣ်တၢ်ဘျုးဖးဒိၣ်လီၤနီၤ, ဖုအဝဲ ဖုသးပှၢ်ဧၢ တဲဒၣ်မ့ၢ်လၢနမၤစၢၤသးန့ၣ်နီၤ, မ့ၢ်ဘၣ်ဒီးသးကဘၣ်က့ၤတဲသးမိၢ်သးပၢ်ကဲလဲၣ်မး သးတဲတဘၣ်ဘၣ်နီၤ. ထံဒီးနုၢ်ဖျၢၣ်ဒီးမ့ၢ်ထံဒီးနုၢ်အိၣ်လၢအလုၢ်အပှ့ၤလီၤနီၤ, တမ့ၢ်လၢထံဒီးနုၢ်ကပၢၤကဘၢကဲန့ၣ်မ့ၢ်ဘၣ်နီၤ. ဘျီတဲဝဲဒၣ်တဘၣ်နီတမံၤဘၣ်တဲဝဲ, နာ်က့ၤသ့ၣ်န့ၣ် သးအဲၣ်ဒိးဃ့နၤတၢ်တမံၤန့ၣ်, တၢ်နါညါအံၤ သးလဲၤမံလၢနဖၣ်ကပူၤန့ၣ်ဧါနီၤ. အံၤဝဲကနၣ်ဒ်အဖုဆဲးဖုနီၤ, ဒီးဖုသးပှၢ်ဒီး အလဲၤဃ့မံလၢဖၣ်ကပူၤကလဲၣ်, ယမိၢ်န့ၣ် အတကဲလီၤသးလၢပှၤဖှီၣ်ဖိယာ်ဖိဘၣ်ဒီးနီၤ. ဘျီဖုသးပှၢ်တဲဝဲဒီး ယဃ့နၤဒီး နတတဲဆၢသးလဲၣ်နီၤ. တဲဒၣ်အၢ အိၣ်ခိးယက့ၤတဲဘၣ်ယမိၢ်နီၤ, ယကက့ၤဃ့ကညးယမိၢ်ဝံၤမးတဲဒၣ်နီၤ. တဲဝဲ နတဘၣ်လိၣ်က့ၤဃ့ကညးနမိၢ်ဘၣ်, အံၤန့ၣ်က့ၤဟ့ၣ်လီၤနမိၢ်တၢ်တဃာ်အံၤတဲဝဲ. ဘျီဒီးအဝဲ တ့လီၤညီဝဲဒၣ်လၢဖဲ ပှၤထံဒီးနုၢ်ဖျၢၣ်နပူၤန့ၣ်နီၤ. အဝဲအဒုးဒီးက့ၤဝဲန့ၣ်, က့ၤတုၤဘျီဒီး ဆီလီၤဝဲဒၣ်ထံဒီးနုၢ်ဝံၤဘျီဒီး တဲဝဲဒၣ်မိၢ်န့ၣ်နီၤ, မိၢ်တဲဒၣ်ဖုသးပှၢ်တဂၤန့ၣ်နီၤ အဟဲဃ့မံ, တၢ်နါညါဟဲဃ့မံလၢနဖၣ်ကပူၤ, အမိၢ်အနၢ်ဟူအီၤထံၣ် အမိၢ်န့ၣ်တၢ်အၢထီၣ်ထံၣ်ဃီလီၤနီၤ. အဝဲ အမိၢ်န့ၣ် အတကဲလီၤသးလၢပှၤဖှီၣ်ဖိယာ်ဖိနီတစဲးဘၣ်, ပှၤဖှီၣ်ဖိယာ်ဖိန့ၣ် ကွၢ်တၢ်တမုာ်နီတစဲးဘၣ်နီၤ. ဒီးဖဲဘျီအမိၢ်န့ၣ်ကအ့န့ထီၣ်လီၤနီၤ. ဘျီ အဝဲအဖိမုၣ်န့ၣ်နီၤ ထုးထီၣ်ဝဲဒၣ် တၢ်တခါနီၤ ဟ့ၣ်လီၤဝဲဒၣ်အမိၢ်န့ၣ်နီၤ, ဖုသးပှၢ်န့ၣ်တဲဝဲ အတၢ်ဟ့ၣ်လီၤနၤမိၢ်တဲဝဲ. ဘျီအမိၢ်န့ၣ် အမိၢ်န့ၣ် အဲၣ်လီၤကွၢ်ထံၣ်တဲဒၣ် အၢ တဲဝဲဒၣ် တၢ်ဟဲမံဒၣ်ဝဲ နီၢ်လၢသီခံသီဘၣ်မနုၤလီၤ တဲဒၣ်နဖုသးပှၢ်န့ၣ်တဲဒၣ်နီၤ. အဲၣ်လီၤဝဲဒၣ်န့ၣ် ထံၣ်ဝဲဒၣ်ထူ ပသံးထူတဘိဒၣ်နီၤ, တကြ့ၢ်တကြိၢ်ဂ့ၤမးနီၤ, အမိၢ်န့ၣ်သးလီၤတထံၣ်ဃီလီၤနီၤ. ဘျီဖုသးပှၢ်န့ၣ် ဟဲမံဘၣ်ဝဲဖဲပှၤဖၣ်ကပူၤလီၢ်န့ၣ်နီၤ. မံဝဲဒၣ်ဝံၤလီၤဒီး အဝဲမုၢ်ဝါထီၣ်အီၣ်မ့ၤအီထံဝံၤနီၤ. ဘျီတထ့ဖုပှၢ်န့ၣ် အဝဲဒၣ်ဝဲဒၣ်ဖိမုၣ်န့ၣ်နီၤ, တဲဒၣ်ဖိမုၣ်သ့ၣ်ဧၢ တဲဒၣ်, အအံၤန့ၣ် သုမုၣ်ကနီၤလံတဲဝဲ, မုၣ်ကနီၤလံဒီး ယကွၢ်ဒီးပှၤပိာ်ခွါဟဲကွၢ်နသုတဘျုးဂၤလံနီၤ, အဃိန့ၣ်ဒီး ဃုထၢနသုဟံၣ်ဖိဃီဖိကဲလံနီၤ. ဘျီအဝဲၢ်ကိးဂၤန့ၣ် တဲဒၣ်သးကဟံးလၢစီၤပၤဖိခွါနီၤ, အနိကၢၤန့ၣ် သးကဟံးတထ့ဖိခွါနီၤ. မ့မ့ၢ်လၢအတဒါဒုး တတဲဘၣ်တၢ်နီတမံၤတဘၣ်နီၤ. အဝဲန့ၣ် တချုးတဲဘၣ်ဘျီဒုးန့ၣ် ဖုသးပှၢ်တဂၤန့ၣ်နီၤ ဟဲတဲထီၣ်ဝဲဒၣ်တၢ်န့ၣ်နီၤ. အဝဲတထံဖိမုၣ်တဒါန့ၣ် အမံၤလၢမူအံလးနီၤ. တဲဒၣ်မူအံလးန့ၣ် တဲဒၣ်သးကဃုထၢန့ၢ်ဒၣ်ဝဲအဝၤတဲဝဲဒၣ်နီၤ. ဘျီဒီး မူအံလးဒုးတဲတၢ်နီတမံၤဘၣ်နီၤ. တဲဒၣ်သးန့ၣ် သးနံၤဘၣ်ပှၤတၢ်အိၣ်တၢ်ယၢၤဘၣ်ဆိတဲဝဲ, အသူၣ်မ့ၢ်ဂ့ၤသးမ့ၢ်ဂ့ၤန့ၣ်ဘၣ်လီၤနီၤ. ဘျီတဲအၢတဲဒၣ် မူအံလးန့ၣ် တဲဒၣ်သးကဒိးခါလၢ ဝ့ၢ်စ့ၣ်ယၤတဲဒၣ်နီၤ, ဖုသးပှၢ်တဲဒၣ်န့ၣ်. ဘျီဒီးမူအံလးတဲအီၤ, တဲဝ့ၢ်စ့ၣ်ယၤအိၣ်ဖဲလဲၣ်နီၤ, လဲၤဂုာ်သးမီၢ်သးအဲၣ်ဒိးလဲၤထံၣ်လီၤနီၤ. ဘျီဖုသးပှၢ်န့ၣ်နံၤဂ့ၤမး, တဲဒၣ်နၤဒုးနခိၣ်နူာ်ဖးဖျဲးညါနီၤ. ဘျီတဲဒၣ်သးကက့ၤ သးမ့ၢ်က့ၤလၢကျဲန့ၣ် သးကပာ်လီၤတၢ်ပနီၣ်တတီၤဘၣ်တတီၤ တတီၤဘၣ်တတီၤန့ၣ် လဲၤပိာ်သးခံနီၤ တဲဒၣ်နီၤ. ဘျီဒီးမူအံလးန့ၣ် ကလဲၤလီၤနီၤ, ကလဲၤပိာ်ဖုသးပှၢ်ခံလီၤ. နအံၤသ့ၣ်န့ၣ် အမိၢ်လၢအပၢ်န့ၣ် အဝဲတၢ်ကြီလီၤနီၤ. တၢ်ကြီန့ၣ် မူအံလးဒုးဖဲတခါအဝဲသးဒ့ဒီက့ၤနီၤ, နာ်က့သ့ၣ်အက့ၤဆိကမိၣ်ထံဝဲလၢအပူၤကွံာ်န့ၣ်နီၤ, စးထီၣ်လၢအဝဲသ့ၣ်ညါအသးလၢဖုသးပှၢ်တဂၤန့ၣ်နီၤ, ဖုသးပှၢ်န့ၣ်မၤတၢ်လီၤလး တဘျုးမံၤညါနီၤ လၢအဝဲအထံၣ်ဘၣ်ဝဲနီၤ. အဃိန့ၣ်ဒုး အဝဲဆိကမိၣ်ဒၣ် ဖုသးပှၢ်ဒုး အကဒိးန့ၢ်အီၤလၢပှၤကညီလၢအဂ့ၤလီၤမး, အဝဲနၢ်ဝဲဘူၣ်တၢ်နီၤ. အမိၢ်ပၢ်တအဲၣ်ဘၣ် အမိၢ်ပၢ်တြီနာ်က့သ့ၣ်တန့ၢ်ဘၣ်နီၤ. ဖဲန့ၣ်ဘျီမိၢ်ပၢ်န့ၣ်သးပှံၤထီၣ်ဘျီတၢ်တဲအီၤ, တဲဝဲနလဲၤနီၤ နလဲၤ မ့ၢ်ဘျီန့ၣ် တၢ်မ့ၢ်ဟဲကဲထီၣ်သးလၢနၤ ကလဲၤနာ်က့သ့ၣ်န့ၣ် နဘၣ်လိၣ်ဟးက့ၤလၢဟံၣ်လၢၤဘၣ်နီၤ, အဝဲတဲဒၣ်မူအံလးန့ၣ်နီၤ. မူအံလးဒုး မ့ၢ်လၢနၢ်ဝဲဒၣ်ဖုသးပှၢ် နၢ်ဝဲလၢဖုသးပှၢ်ဒုး တမ့ၢ်ပှၤကလီကလီဘၣ်အဃိန့ၣ်နီၤ, အဝဲလဲၤပိာ်ဒၣ်ဖုသးပှၢ်ခံလီၤနီၤ. ဘျီလဲၤလဲၤလဲၤန့ၣ်ဝဲ လဲၤတိၢ်ဒၣ်လၢပျီဖးလဲၢ်တဘ့ၣ်နီၤ. ပျီဖးလဲၢ်တဘ့ၣ်န့ၣ် ပှၤဘုၣ်ဝဲဒၣ်ထိၣ်ဒ့ၣ်န့ၣ်ဒီဒူၣ်နီၤ. ပှၤဘုၣ်ညါထိၣ်ဒ့ၣ်ဒီဒူၣ်လီၤ အဝဲလဲၤလဲၤလီၤ အထံၣ်ဒၣ်ပှၤဘုၣ်ထိၣ်ဒ့ၣ်ကစၢ်န့ၣ်ဘျီ အဝဲလဲၤစးဝဲဒၣ်န့ၣ်နီၤ. တဲဒၣ် နအိၣ်ဖဲအံၤန့ၣ် နထံၣ်ဖုသးပှၢ်တဂၤန့ၣ်က့ဧါနီၤ, ကူကၤတၢ် ဘၣ်အၢဘၣ်သီယၢ်မုၢ်ယၢ်ပြဲးအိၣ်တဂၤ ဟဲက့ၤကျဲဖဲအံၤ နမ့ၢ်တထံၣ်က့ဧါနီၤ. ဟၢအၢ တဲဒၣ် ယတထံၣ်ဘၣ်တဲဝဲ, ယထံၣ်ထဲဝဲစ့ၣ်ယၤတဂၤလီၤတဲဒၣ်နီၤ, ဒီး အဝဲထိၣ်ဒ့ၣ်သ့ၣ်တဖၣ်န့ၣ် အမ့ၢ်အတၢ်လီၤနီၤ, ယကဲအပျဲၢ်ယကွၢ်န့ၣ် အထိၣ်ဒ့ၣ်တဲဒၣ်နီၤ. ဘျီဒီးအဝဲလဲၤဒီးလီၤနီၤ. ဘျီလဲၤလဲၤလဲၤဒီးဘျီဒီး အဝဲလဲၤတိၢ်ဒီးဝဲဒၣ်ပှၤကွၢ်ကျီၢ်တဂၤနီၤ, ကွၢ်ညါကျီၢ်ဒီဒူၣ်န့ၣ်နီၤ. ဒီးဖဲဘျီအဝဲလဲၤစးဝဲဒၣ်ဒီးလီၤနီၤ. တဲဒၣ်မ့ၢ်နအိၣ်ဖဲအံၤန့ၣ် နထံၣ်ဖုသးပှၢ်ဟဲဃီၤ အဝဲဖဲအံၤဂၤဂၤက့ဧါနီၤ. ဖုသးပှၢ်လၢအဝဲ အဒိၣ်တၢ်ဖှီၣ်ဖှီၣ်ယာ်ယာ်လီၤနီၤ, အကူတၢ်ယၢ်ဘူၣ်ယၢ်ပြဲးလီၤန့ၣ် မ့ၢ်နထံၣ်က့ဧါနီၤ. တဲဒၣ်ပတထံၣ်ဘၣ်တဲဒၣ်, ပထံၣ်ထဲန့ၣ် အဝဲဒၣ် ဝဲစ့ၣ်ယၤတဂၤလီၤတဲဝဲဒၣ်, အအံၤန့ၣ် ကျီၢ်သ့ၣ်တဖၣ်န့ၣ် မ့ၢ်အတၢ်လီၤတဲဒၣ် ယဟဲကွၢ်န့ၢ်အီၤလီၤတဲဒၣ်နီၤ. ဘျီဝဲလဲၤကဒီးလီၤနီၤ. လဲၤလဲၤလဲၤဘျီ အဝဲလဲၤတိၢ်ဒီးဝဲဒၣ်ပှၤကွၢ်ကသ့ၣ်န့ၣ်နီၤ တဒူၣ်န့ၣ်, ကသ့ၣ်န့ၣ်ဒီဒူၣ်, ဘျီဝဲလဲၤစးဝဲဒီးလီၤနီၤ. တဲဒၣ်နသုအိၣ်ဖဲအံၤ နသုထံၣ်ဖုသးပှၢ်ဖိသံယၢ်ဂီၤဟဲဃီၤဖဲအံၤဂၤဂၤက့ဧါနီၤ, ဟဲက့ၤဘၣ်ကျဲဖဲအံၤဂၤဂၤက့ဧါ. ဘျီဝဲတဲအီၤ ပတထံၣ်ဘၣ်, ပထံၣ်လၢဝဲစ့ၣ်ယၤတဂၤလီၤတဲဝဲ. အ့ ဘျီန့ၣ်ဘျီ မူအံလးန့ၣ်သးတမုာ်လၢၤဘၣ်နီၤ. ဘၣ်ဒီးသ့ၣ်အဝဲဖုသးပှၢ်လၢဝဲစ့ၣ်ယၤဒီးမ့ၢ်ပှၤတဂၤဃီလီၤ. မ့ၢ်ယၤ ယကဘၣ်အဲၣ်ညီလၢပှၤသးပှၢ်ဧါနီၤ. ဖဲဘျီအဝဲသးတမုာ်အါလၢၤက့ဘၣ်နီၤ. နာ်က့သ့ၣ်အဝဲဟဲဘၣ်လံနီၤ, ဟဲဘၣ်လံအဝဲလဲၤကဒီးလီၤနီၤ. လဲၤလဲၤဘျီဒီး အလဲၤထံၣ်ဒၣ်ပှၤသးပှၢ်တဂၤနီၤ. တမ့ၢ်ပှၤသးပှၢ်လီၢ်လီၢ်မုၢ်ကီၢ်ဂၤန့ၣ်ဘၣ်, တမ့ၢ်ဖုသးပှၢ်လၢအဖှီၣ်သံယာ်ဂီၤတဂၤန့ၣ်ဘၣ်နီၤ. မ့ၢ်ဖုသးပှၢ်လၢအဒိၣ်တၢ်ကဆှဲကဆှီတဂၤနီၤ. ဘျီလဲၤစးဝဲဒၣ်န့ၣ်နီၤ. တဲဒၣ်ဖုသးပှၢ်ဧၢ, တဲဒၣ်မ့ၢ်နအိၣ်ဖဲန့ၣ် နထံၣ်ဖုသးပှၢ်လၢဖှီၣ်သံယာ်ဂီၤဟဲဃီၤဖဲတဂၤဂၤက့ဧါနီၤ. ဘျီတၢ်တဲအီၤ ယတထံၣ်ဘၣ်တဲဝဲ, ယထံၣ်ထဲဝဲစ့ၣ်ယၤတဂၤလီၤတဲဝဲ, အတၢ်က့ၤဃီၤဖဲမုၢ်ကီၢ်လီၤ. အဃိန့ၣ်ဒုး နလဲၤဃီၤနီၤ, ပှၤအိၣ်ခိး အဝဲပှၤအိၣ်ခိးပၢ်နခိၣ်ဖဲန့ၣ်ဒီဒူၣ်လံနီၤ. ဘျီဝဲ မူအံလးန့ၣ် အဝဲလဲၤဝဲဒၣ်လီၤနီၤ. ဘျီလဲၤပိာ်ထီၣ်ကျဲန့ၣ်နီၤ, ကျဲတဘိန့ၣ်ဂ့ၤမးနီၤ. အဝဲ အတၢ်န့ၣ်တုၤဃီၤလၢစီၤပၤနူၢ်လံဒၣ်. ဘျီအဝဲကျဲဘိန့ၣ် သ့ဒၣ်လၢဖီလၢမနုၤလဲၣ်သ့ၣ်န့ၣ် ဃံလၤဂ့ၤမးအဃိန့ၣ်ဒီး အဝဲလဲၤဝါထီၣ်ဝါန့ၣ်နီၤ, ပှၤစီၤပၤအပျဲၢ်ဖိပျဲၢ်လူၤဒ်န့ၣ်နီၤ ကတဲာ်ကတီၤသးန့ၣ် ဒ်သိးလၢတၢ်အိၣ်ခိးတဂၢၢ်လီၤဘၣ်မုၢ်အ့လးန့ၣ်အခိၣ်လီၤနီၤ. ဘျီဝဲလဲၤလဲၤဘျီဒီး ပှၤကညီသ့ၣ်တဖၣ်န့ၣ် ကစီၤပၤပျဲၢ်သ့ၣ်တဖၣ်န့ၣ် အတၢ်အိၣ်ခိးတူၢ်လိာ်ပှဲၤဒီးမဲာ်မုာ်နၢ်ဆၢလီၤနီၤ. ဒီးကျဲကပိာ်ကျဲကပၤသ့ၣ်န့ၣ် မၤအီၣ်လၢဖီတၢ်ဃံလၤသ့ၣ်တဖၣ်န့ၣ်ဂ့ၤမး. ဘျီလဲၤလဲၤလီၤဒီး အဝဲလဲၤထံၣ်ဝဲဒၣ်ဝ့ၢ်စ့ၣ်ယၤန့ၣ်နီၤ, ဒိၣ်ဒၣ်ပိာ်ခွါန့ၣ်ဂ့ၤမးနီၤ, မ့ၢ်ဝဲဒၣ်အကဲဝဲဒၣ်ကစီၤပၤဖိခွါလၢအဒိၣ်ဒၣ်ဂ့ၤဂ့ၤဝါဝါတဂၤလီၤနီၤ. ဖဲလီၤန့ၣ် အဝဲဒိးတ့ဒိးဖျီဝဲသးဖဲန့ၣ်လီၤနီၤ. တုၤလၢအဲၣ်လိာ်သးဝံၤမးဘျီဒီး မူအ့လးန့ၣ်သ့ၣ်ညါဘၣ်က့ၤဝဲဒၣ်နီၤ. သ့ၣ်ညါဘၣ်က့ၤဝဲဒၣ်လၢကစီၤပၤဖိခွါဝ့ၢ်စ့ၣ်ယၤန့ၣ်နီၤ, အဝဲလဲၤလိာ်ကဲၤအသးလၢဖုသးပှၢ်လၢအဖှီၣ်သံယာ်ဂီၤတဂၤနီၤ. ဘျီအဝဲဒ်သိးလဲၤဃုသ့ၣ်ညါဝဲဒၣ် အဝဲပှၤပိာ်မုၣ်အသူၣ်အသးန့ၣ်မး, တၢ်အိၣ်လၢအခူအဝ့ၢ်ပူၤန့ၣ် အဝဲနၢ်ဟူဝဲဒၣ်က့ၤနီၤ, လၢတထံဖိမုၣ်သၢဂၤန့ၣ် ဒိၣ်ဒၣ်ဃံလၤဂ့ၤမးနီၤ. ဒီးအိၣ်သၢဂၤညါအဃိန့ၣ်ဒီး ကဘၣ်မၤကွၢ်ဒၣ်အသးလီၤနီၤ, မ့ၢ်အသူၣ်ဂ့ၤသးဝါဖဲလဲၣ်ဂၤဂၤနီၤ. တုၤလၢအမၤကွၢ်ဘၣ်ဘျီသ့ၣ်ညါဝဲဒၣ်လီၤနီၤ. မူအ့လးန့ၣ် တမ့ၢ်ပှၤလၢအကွၢ်ပှၤလၢတၢ်ထူးတၢ်တီၤလီၤ ပှၤမဲာ်ဃံညၣ်ဝါတမ့ၢ်ဘၣ်နီၤ. အကွၢ်ဝဲညီလၢ ပှၤသူၣ်အသးလီၤနီၤ. ဒီးတၢ်လၢပျၢၤဖျၢၣ်ဒီးအကတၢၢ်ဝဲဒၣ်ဖဲအံၤလီၤနီၤ. ယကတဲကဒီးအံၤဒၣ်တဖျၢၣ်နီၤ. တၢ်တဖျၢၣ်ဒုးအမ့ၢ်ဝဲဒၣ် ပၣ်လၢတၢ်လီၤပျံၤတစဲးတစဲးမးနီၤ. လၢယဂီၢ်ဒုးအမ့ၢ်ဝဲဒၣ်တၢ်တဲလၢယကနၣ်မုာ်တဖျၢၣ်ယံၤလီၤနီၤ. ပိာ်မုၣ်ဖိတဂၤအံၤအသးဆးဂ့ၤမးနီၤ. တၢ်တဲအိၣ်ဒၣ်တဘျီန့ၣ်နီၤ ဖါတံၢ်အိၣ်ဒၣ်တဂၤတဲဝဲ. ဖါတံၢ်တဂၤန့ၣ် မံၤဝဲဒၣ်လၢဖါတံၢ်ဖါတၢလီၤနီၤ. ဖါတံၢ်ဖါတၢန့ၣ် အိၣ်ဒၣ်လၢစ့လီၢ်ဖးလဲၢ်တဘ့ၣ်နီၤ. ဒီးမၤအိၣ်ဒၣ်စ့ဒီးငါလီၤလၢစ့အံၤလီၤနီၤ. ဒီးဖဲန့ၣ်ဒီး အဲၣ်ဘၣ်လိာ်သးလၢအမါန့ၣ် ထီၣ်ဖိဒၣ်တဂၤနီၤ. အိၣ်ဝဲဒၣ်ဖိမုၣ်ဖိတဂၤလီၤအဲၣ်လီၤကွံမး, အယုၢ်န့ၢ်ဝဲမံၤလၢနီၢ်အံၣ်နီၤ. ဒီးဖဲနီၢ်အံၣ်အိၣ်ဝဲ 3 နံၣ် 4 နံၣ်န့ၣ် အမိၢ်န့ၣ် တၢ်ဆါအီၣ်ဒီးအဝဲသံဒၣ်ဖဲန့ၣ်လီၤနီၤ. ဒီးနီၢ်အံၣ်ဒုးဘၣ်အိၣ်ဖှိၣ်ဃဲဝဲဒၣ်လၢအပၢ်လီၤနီၤ. အပၢ်ဒုးဘၣ်အိၣ်ကမဲလံ, အိၣ်ဘၣ်ဖီကွၢ်ထွဲလၢအဖိမုၣ်နီၤ, ဖီအီၣ်တ့ၤအီၣ်တၢ်နီၤ, မၤဆူၣ်န့ၢ်ဖိမုၣ်တၢ်နီၤ. ဖဲအလဲၤဖံးလဲၤမၤဒုးကဘၣ်လဲၤကိးဒၣ်လၢအဖိမုၣ်လီၤနီၤ. ဒီးပှၤဘၣ်ဂၤန့ၣ် အတၢ်ဃ့ကွၢ်ဝဲဒၣ်အဖိမုၣ်က့ၤနီၤ, ဘျီအဝဲတဟ့ၣ်ကွၢ်ဘၣ်နီၤ. အတဲဆၢပှၤသ့ၣ်တဖၣ်န့ၣ် တဲဒၣ် သးဖိမုၣ်ဒုး အမ့ၢ်ဝဲဒၣ်သးမါလၢသးကစၢ်တၢ်အဲၣ်အဘၢၣ်စၢၤလီၤနီၤ. ဒီးတမံၤန့ၣ် သးမါသံဘျီန့ၣ် အဝဲပာ်တီၢ်န့ၢ်သးလၢသးဖိမုၣ်ဖိနီၤ. အဃိန့ၣ်ဒုး သးဘၣ်အဲၣ်အီၤမ့ၢ်ဒိၣ်လီၤ. ဖဲသးကစၢ်အိၣ်မူဒံးအခါဒုး သးကကွၢ်ထွဲဂ့ၤဂ့ၤလီၤနီၤ. ဒီးအဝဲအိၣ်အိၣ်ဒၣ်န့ၣ် တုၤလၢအဖိမုၣ်ဖိန့ၣ် အတၢ်ပှဲၤထီၣ်ဒၣ် 6 နံၣ်လၢ 7 နံၣ်န့ၣ်နီၤ. ဖါတံၢ်ဖါတၢန့ၣ် အလဲၤထံၣ်လိာ်သးလၢပှၤမုၣ်ကမဲတဂၤနီၤ. ပှၤမုၣ်ကမဲတဂၤန့ၣ်ဒုး ဒိၣ်ဒၣ်ဂ့ၤက့ၤ ဒီးတဲဒၣ်ဒုးမုာ်ဂ့ၤမးက့ၤလီၤနီၤ. အတၢ်ဖိမုၣ်အိၣ်တဂၤက့ၤနီၤ, အဖိမုၣ်ဂၤန့ၣ်မံၤဝဲလၢနီၢ်ငီၢ်တဲဝဲ. ဘျီဖဲန့ၣ်လီၤဒုး ဆိကမိၣ်ဒၣ်ဒုးဘၣ်ဖဲးလံနီၤ. နဖိယဖိဒုး အဝဲဖိခံဂၤဒုး ကဘၣ်တကိးဝဲဒၣ်လီၤနီၤ. ဒီးအဝဲအဲၣ်ဘၣ်ဝဲဒၣ်လၢ အမါဖိသၣ်န့ၣ်လီၤနီၤ. အမါဖိသၣ်န့ၣ် အတၢ်မံၤလၢနီၢ်ယၣ်တဲဝဲ. အဲၣ်ဘၣ်ဘျီဒုး လၢအပူၤကွံာ်ဒုး အဝဲ အသုအိၣ်ဒီဖိပၢ်ခံဂၤဒီး မံဝဲဒီဖိပၢ်ခံဂၤန့ၣ်နီၤ. ခဲဒုးနီၢ်အံၣ်ဒုးဘၣ်မံလၢနီၢ်ငီၢ်လံနီၤ. အပၢ်ဒီးမံဝဲဒၣ်လၢအမါန့ၣ်နီၤ. ဘျီအပၢ်မံလၢအမါဖိသၣ်ဘျီဒုးဒီး မုၢ်ဝါဒုးတၢ်ဖံးတၢ်မၤအိၣ်ဒုး အဝဲအပၢ်လဲၤဖံးလဲၤမၤလီၤနီၤ. တချုးလဲၤဂဲၤဒၣ်ဘၣ်န့ၣ် အဝဲမၢလီၢ်ဝဲဒၣ်နီၢ်အံၣ်န့ၣ်နီၤ. တဲဝဲဖိမုၣ်ဧၢ တဲဝဲ အိၣ်လၢခံဒီးလိာ်ကွဲနီၢ်ငီၢ်န့ၣ်နီၤ တဲဝဲ. အဲၣ်လိာ်သးဒ်သိးဒီပုၢ်ဝဲၢ်န့ၣ် တဲဝဲ. အိၣ်လိာ်ကွဲအ့ၣ်လိာ်သးတဂ့ၤ. ဒီးနမိၢ်ယၣ်န့ၣ် အမ့ၢ်တဲနတၢ်မံၤမံၤဒီးကနၣ်က့ၤနီၤ. အမၢဝဲဒၣ်အဖိမုၣ်န့ၣ် တၢ်ကိးဝဲဒၣ်အမါဖိသၣ်လၢမိၢ်က့ၤမးနီၤ. ဘျီအဝဲနီၢ်အံၣ်ဒုး ကျဲကျါလီၤဝဲခိၣ်န့ၣ် ဒုးလီၤဝဲအပၢ်န့ၣ်နီၤ, ဘျီလိာ်ကွဲလၢကစၢ်ကျီၢ်န့ၣ်လီၤ. ဒီးအတဲဒီးဝဲဒၣ်အမါန့ၣ်နီၤ, တဲဒၣ်ယၤဧၢ တဲဝဲ, နအိၣ်လၢခံဒီးကွၢ်ထွဲလၢဖိသၣ် ကွၢ်ထွဲလၢဂံၢ်ဃီန့ၣ်နီၤ တဲဝဲ, ဖိသၣ်မ့ၢ်တဘၣ်ဘၣ်ဒီးတဲအီၤနီၤ. ဒီးတဲဒၣ်မ့ၢ်ကၠီ တဲဝဲဒၣ်, သးအဲၣ်နၤဒုး အဝဲဒၣ်နဖိဒုးသးပာ်ဒ်သိးသးကစၢ်ဖိလီၤ, သးအဲၣ်ဒ်သိးသးကစၢ်ဖိလီၤ တဲဝဲဒၣ်နီၤ. အဃိန့ၣ် ဘၣ်ဝဲဒၣ်ဖါတံၢ်ဖးတၢအသးမုၢ်ဂ့ၤမး, အဝဲကၠီထီၣ်ပီတူလီၤလဲၤလီၤဝဲလၢထံခိၣ်နၢ်ပူၤန့ၣ်လီၤနီၤ. တၢ်လၢနီၢ်ယၢ်တဂၤဒုး လၢအဝၤမဲာ်ညါဒုး အဝဲဆဲးမၤယၤသးသ့မးနီၤ, တဲတၢ်မုာ်ဂ့ၤမး လၢအဝၤလီၢ်ခံအီၤဒုး အဝဲတမုာ်လၢအဝၤဖိဘၣ်နီၤ. သီသီတနံၤလီၤဝဲန့ၣ် အဝဲစးထီၣ်လံနီၤ, အကံၢ်ဝံၤဖျါလံနီၤ, အကွၢ်ဝၤဖိတမုာ်ဘၣ်. အဝၤလဲၤလီၢ်ခံလီၤဒုး တဲထီၣ်ဝဲဒၣ်န့ၣ်, နီၢ်အံၤ လဲၤသ့ဃၢၤလီၤဘံၣ်လီၢ်ခီကပၤနီၣ်ဒိ အဝဲလီၢ်ခီန့ၣ် သ့ဃၢၤမ့ၢ်ကၠီဘျီ ကပၤန့ၣ် ထိးလၢဖးဆါန့ၣ် ထိးလၢအဝဲဖံးချၣ်န့ၣ်ဝဲ. ဘျီနီၢ်အံၤအီၤတဲဒၣ် မုၢ်ဂၤဝဲတထိးဘၣ်ဘျီပထိးသ့ဧါ တဲဝဲ. တဲဝဲနထိးတသ့ နတထိးလၢၤဘျီ နကမၢသ့ဃၢၤနၤဂီၤဟါဂီၤဟါန့ၣ် တဲဝဲ. တဲနဘၣ်မၤလိမၤဒိသ့ နမၤလိဘျီကသ့နံၣ်လၢၤဘၣ် တဲဝဲ. ဘျီကွၢ်ဝဲဖိတမုာ်လၢကျိၤကသၣ်ခံကျၢၤ ဘျီ နီၢ်အံၤန့ၣ်ကွၢ်ဃီဟဲယုၢ်ယံၤလီၤနီၤ. ကွၢ်ဃီဟဲယုၢ်လီၤဒီး ယကတဲဘၣ်န့ၣ်ယပၢ် တဲဝဲ. နတဲတဲ တဲဝဲ, ခါနံၣ်န့ၣ် ယအဲၣ်ဘၣ်လၢနပၢ်လံ, ယပတီၢ်န့ၣ်တုၤသိးလၢနမိၢ်လံ တဲဒၣ်နီၤ. တဲဒၣ် တလိၣ်ဘၣ်မုၢ်ဂၤ တဲဒၣ်, ယနီၢ်မ့ၢ်ဒိၣ်ထီၣ်မး ယကဒဲမ့ၢ်သၣ်ပၢပၢယဲလဲၣ် တဲဒၣ်. ဖိသၣ်ဖိသၣ် တဲဝဲ, ပဖိသၣ်တဲဆၢတၢ်ပဲာ်ပဲာ် ယထံၣ်ဘၣ်နီတဘျီဘၣ် တဲဒၣ်. တချုးလၢနနီၢ်ဒိၣ်ဘၣ်န့ၣ် ကဒဲဆိနၤ တဲဝဲဒၣ်နီၤ. ဘျီဒီးအဝဲ နီၢ်အံၤန့ၣ်လဲၤသ့ဃၢၤဝဲဒၣ်ကပၤနီၣ်ဒိလီၤဘံၣ်လီၤခီန့ၣ်လီၤနီၤ. တၢ်နီၢ်အံၤန့ၣ် အကဲပှၤကညီလၢနီၢ်အဆးယံၤလီၤနီၤ. တထီၣ်ဘၣ်ကၠိထီၣ်ဘၣ်ကီၢ်ဂၤနာ်က့သ့ၣ်ဂ့ၤနီၤ, ကွၢ်ပှၤကညီကျၢၤယံၤလီၤ. ဘျီအဝဲလဲၤဝါလီၤဒၣ်လၢဟံၣ်လီၢ်ခံဘျီ လဲၤသ့ဃၢၤလီၤဘံၣ်လီၤခီသ့, သ့ဃၢၤလီၤဘံၣ်လီၤခီန့ၣ် တမ့ၢ်သ့ဃၢၤမုၢ်နီၢ်ဘၣ်နီၤ. လီခီန့ၣ် စုၣ်လီၤလၢထံကျါပျူၤပျူၤလီၤဒီး ဆွံလီၤဝဲလၢဃါပူၤန့ၣ်, နီၢ်တၢၤသ့ၣ် ကဲန့ၣ်ကလီၤနီၤ နီၢ်တၢၤန့ၣ် ဆွံလီၤဝဲဒၣ်လၢထံကျါန့ၣ် ပျူၤပျူၤလီၤဒီး ကွံာ်ဃီၤညီလၢနီၢ်တၢၤဃါပူၤန့ၣ်, မ့ၢ်လၢကပၤဒီး အဝဲဖူထီၣ်ဝဲဒၣ်လၢ ဖးဆါန့ၣ်ဒီး ဘျီချၢၣ်လီၤဝဲဒၣ်ဖဲန့ၣ်ဒီး ကစၢ်လဲၤလိာ်ကွဲလၢအကျီၢ်န့ၣ်နီၤ. လဲၤဟံးထီၣ်ဝဲဒၣ်ကပ့ၤတလိၣ်လီၤ တ့ဝဲဒၣ်ကျီၢ်ဖိပနၢ်ဖိတဂၤန့ၣ်လီၤနီၤ, လိာ်ကွဲဝဲဒၣ်န့ၣ် တ့တ့ဒီးနီၢ်ငီၢ်တဂၤန့ၣ် ဟဲညါတၢ်, ညါတၢ်ဘျီဒီး အဝဲနီၢ်အံၤအီၤဒီးကဲယံၤလီၤနီၤ, တဲဝဲလီၤကီနဘၣ်သးန့ၢ်ကစၢ်တ့ဝဲမး တဲဝဲဒၣ်, နမိၢ်တဲဒၣ်လၢ ဘၣ်မၤလိမၤဒိဒီးတဲဝဲ, ဘျီဒီးအဝဲ န့ၣ်ဧါန့ၣ် နီၢ်ငီၢ်တဂၤန့ၣ် အဃ့လိာ်ကွဲဝဲတၢ်န့ၣ်ဘၣ်ဘျီဒီး အလဲၤယီၢ်တံၢ်မးဝဲကျီၢ်ဖိပနၢ်ဖိန့ၣ် ဖျါဖျါဒီး အဝဲတၢ်ဘံၣ်တၢ်လၢဝဲန့ၣ်နီၤ, ဒီးအဝဲတၢ်လိာ်ကွဲဒီး အဝဲတ့ထီၣ်ဂ့ၤဂ့ၤန့ၣ် လဲၤယီၢ်တံၢ်ဝဲတၢ်အံၤလီၤ ဝဲသးဂ့ၤဝဲလဲၣ်နီၤ. နီၢ်အံၤန့ၣ် သးပှံၢ်ထီၣ်လီၤ ဂဲၤဆၢထၢၣ်ဝဲပြူၤလီၤလီၤ ဒဲဝဲဒၣ်နီၢ်ငီၢ်မဲာ်သၣ်န့ၣ် ပျၢ်ကလါနီၤ. တဲဝဲနသးအၢသံ နသးက့ၣ်သံ နသးလီၤဂာ်နမိၢ်န့ၣ်တဲဝဲ, တၢ်လိာ်ကွဲန့ၣ် ဃ့လိာ်ကွဲန့ၢ်ဘၣ်န့ၣ် ယီၢ်တံၢ်လံဝဲတၢ်တဲဝဲန့ၣ်. ဘျီနီၢ်ငီၢ်န့ၣ် ဟီၣ်ကိးပသူဝဲန့ၣ်ဘျီန့ၣ်, ဘျီအမိၢ်န့ၣ်ဟဲဂီၤလံနီၤ ဟဲဆဲးရဲလံ, တဲဝဲ နမါယဖိယလဲၣ်တဲဝဲဒၣ်. နီၢ်ငီၢ်တဲဒၣ်မိၢ် အဒဲယၤ အတီၢ်ယၤတဲဒၣ်, တဲဒၣ်ဃ့လိာ်ကွဲဒီးဃ့န့ၢ်ဘၣ် ယီၢ်တံၢ်ဝဲတၢ်ဘၣ်ဘျီတဲဒၣ်, တဲဒၣ် နမၤဒၢယဖိအီၤတဲဝဲ, နီၢ်အံၤတဲဝဲ, ဘျီလဲၤဝါလီၤဒဲမးဝဲဒၣ် နီၢ်အံၤမဲာ်သၣ်န့ၣ်ဒီး, နီၢ်အံၤမဲာ်သၣ်ဖျိးတဆ့ဟီဒီးနီၤ, အထီဘ့ၣ်န့ၣ်သွံလီၤညီနီၤ အထီဘ့ၣ်န့ၣ်တဲညီနီၤ. ဖဲဘျီနီၢ်အံၤန့ၣ် လဲၤစံၣ်ဝဲလၢစ့ပျီပူၤန့ၣ်နီၤ လၢတၢ်ကိၢ်ကျါန့ၣ်, လဲၤစံၣ် လဲၤစံၣ်လီၤဒီး အပၢ်န့ၣ် ထံၣ်ဃီၤဝဲဒၣ်အဖိတဂၤဒီး, အစံၣ်မးလၢတၢ်ကိၢ်ကျါန့ၣ်နီၤ, မ့ၢ်ဂီၤဂူဂီၤကါ, ဘျီဟဲဂီၤဘိးထီၣ်တကွၢ်ဒီး ထးခိၣ်ဘ့ၣ်ဒီးတၢ်သွံလီၤညီကဲကဲနီၤ. ဘျီဒီး အတဖိဖိးဃုထီၣ်အဖိမုၣ်န့ၣ်နီၤ မ့ၢ်တဘၣ်မနုၤလဲၣ်နီၤ, တဲဒၣ် အဝဲဟု မုၢ်ဂၤယၢ်န့ၣ် အတၢ်တီၢ်သးတဲဒၣ်နီၤ, လၢ အဝဲဟုအဖိမုၣ်န့ၣ်ဟဲညါသးတၢ်လိာ်ကွဲလီၤ အယီၢ်တံၢ်သးတၢ်ကဲန့ၣ် ဘျီကျိၤပယါလၢသးခိၣ်က့ၤ မၢ အမၢန့ၢ်ဆူၣ်သးသ့ဃၢၤလၢလီၤဘံၣ်လီၤဃီက့ၤနီၤ. ဖဲန့ၣ်ဘျီဒီး ဖါတံၢ်ဖါတၢဒီး တူၢ်ဘၣ်တၢ်တမုာ်နီတစဲးဘၣ်နီၤ. ဘျီဒီးဖိဟးက့ၤဝဲဒၣ်လၢဟံၣ်လီၤနီၤ, ဟးက့ၤဂုာ်အဖိမုၣ်န့ၣ်, ဟးက့ၤတုၤလီၤဒီး တဲဝဲဒၣ် ယၤဧၢ တဲဝဲ, နဟဲအိၣ်လၢသးနံၣ်တနံၤဒ်လီၤဒီး တဲဝဲဒၣ်, နတီယီၤလၢသးဖိဘၣ်လဲၣ်နီၤ. တဲဒၣ်ဒီး ဖိသၣ်တကျၢၤဘၣ်ဒီး ဘၣ်တဲဝဲဒၣ်နီၤ, ဖိသၣ်အ့ၣ်လိာ်သးဒီး တဲဝဲဒၣ်န့ၣ်, ဒီးဖိသၣ်အ့ၣ်လိာ်သးန့ၣ်မ့ၢ် တဲဝဲဒၣ်နီၤ, ဖိသၣ်အ့ၣ်လိာ်သးဒီး နဘၣ်တဲအံၤဒီး နဒဲမးဒီး အထးခိၣ်ဘ့ၣ်သွံၣ်လီၤ တဲဝဲဒၣ်, ဒီးမုၢ်အကီၢ်န့ၣ် နမၢန့ၢ်ဆူၣ်ဒီးလၢသ့ဃၢၤလီၤဘံၣ်လီၤခီ တဲဝဲ, နမၢန့ၣ် ယတတဲဘၣ် တဲဝဲ, နကျိၤပယါလၢခိၣ်ဧါ တဲဝဲ. ယၤဧၢ တဲဝဲ, သးဖိဒီးသးကွၢ်နံၣ်ပှဲၤအံၤဒီး သးတဒဲဘၣ် သးတတီဘၣ်နီတဘျီဘၣ် တဲဝဲဒၣ်. နဲဒီးနဟဲအိၣ်သီသီတနံၤလီၤဒီး နမၤဒၢၣ်မးသးဖိချုးလီၤလံ တဲဝဲ. လၢယီၤဒီးသးဖိလၢနၤဒီးနကဲသးမၤသးအဲၣ်ကိးဂၤလီၤ တဲဝဲ. ဒ်သိးပအိၣ်ဘၣ်သးယ့ၢ်ယ့ၢ်ဒီး ဝံသးစူၤလီၤ တဲဝဲ, မၤဆူၣ်မၤကၠီသးယန့ၣ်တဂ့ၤနီၤ. ဖဲန့ၣ်ဘျီဒီး နီၢ်ယၢ်ဒီးသဲလၢၤဘၣ်နီၤ. အဝဲမ့ၢ်နီၢ်အံၣ်ဒီး လၢပာ်လီၢ်ခံန့ၣ် အဝဲနံၤကမှံလီၤ. မ့ၢ်နီၢ်ယၢ်န့ၣ် ကွၢ်ဃီန့ၣ် ဘၣ်သးလဲၤထူတံၢ်ဃီတၢ်ဒုးဖိသၣ်ဂၤ တဲဝဲ. ဘျီနၤအံၤသ့ၣ်အမၤတဘၣ်ဘၣ်နီၤ, အိၣ်လၢအပၢ်နီၤ. အိၣ်လၢအပၢ်လီၤဒီး မုၢ်ထူၣ်ဃ့လီၤဒီး နီၢ်ယၢ်န့ၣ်ဘၣ်ဖီအီၣ်မ့ၤလံနီၤ. ဖီအီၣ်မ့ၤလဲၤဖီထီၣ်ကပၤဒီး ကပၤလၢန့ၣ်ဃ့ထီလၢအဝဲဖးဆါနီၤ. လၢလီၤဘံၣ်လီၤခီန့ၣ် ဃ့ထီလၢဝဲဒၣ် နီၢ်အံၣ်တသ့ဃၢၤဝဲ, နီၢ်အံၣ်စုၣ်လီၤပျူၤပျူၤလီၤဒီး စုၣ်ဃီဝဲန့ၣ်ဒီး မုၢ်ထူၣ်ဃ့လီၤလီၤဒီး ဃ့ထီလီၤဒီး သ့ဃၢၤဘၣ်နၤတချုးသးန့ၣ်ဘျီ. နသ့ၣ် နီၢ်ယၢ်န့ၣ်တဲအါတၢ်တဘူၣ်လၢၤဘၣ်နီၤ, တၢ်အပၢ်တလဲၤတၢ်လၢအပၢ်က့ၤဂုာ်အဖိဘျီဝဲမံနီၤ, အိၣ်ဝဲဒၣ်လၢ သၣ်လၣ်ပူၤန့ၣ်နီၤ. နီၢ်ယၢ်ဘၣ်သ့ဃၢၤဝဲဒၣ်ကိးကတုာ်နီၤ. ဘျီ မၤမၤဝဲဒၣ်န့ၣ်ဒီး အဝဲ ဖါတံၢ်ဖါတၢ်ဒီး အဝဲသးအုးတၢ်လၢအဖိအဂီၢ်မးနီၤ. အဃိန့ၣ်ဒီး အလဲၤငါဝဲဒၣ် ပှၤမုၣ်ပှၢ်လၢပှၤဖုပှၢ်ခံဂၤက့နီၤ, ညါအိၣ်ထီၣ်လံ မၢတၢ်ဟဲကွၢ်ထွဲဂ့ၤဝဲအဖိန့ၣ်နီၤ. ဘျီဝဲမ့ၢ် တၢ်မုၣ်ပှၢ်န့ၣ်မး ဖဲအကဲမုၣ်ဂၤတဂၤန့ၣ်ဒီး ဖီအီၣ်တ့ၤအီၣ်ဂ့ၤဝဲအသုတၢ်န့ၣ်, မ့မ့ၢ်လၢဖါတံၢ်အနီၤဒီး အဝဲ အတ့ၤဂ့ၤနီၤ ဖိသၣ်တၢ်လိာ်ကွဲန့ၣ်နီၤ. ဖိသၣ်ခံဂၤန့ၣ် လိာ်ကွဲဝဲဒၣ်န့ၣ်နီၤ. မ့မ့ၢ်လၢ နီၢ်ယၢ်ဒီး ခဲအံၤဒုးဒၢထီၣ်လံနီၤ. ဒၢထီၣ်တဘျီန့ၣ် တဲဝဲ တဟံးတဖီၣ်တၢ်နီတမံၤလၢၤဘၣ်. တုၤလၢဖိအိၣ်လီၤဒီး န့ၢ်ဝဲဒၣ်လၢဖိပိာ်ခွါတဂၤ, နီၢ်ယၢ်ဒုးသးခုဒိၣ်မးလီၤနီၤ. ဒီးဖါတၢ်သ့ၣ်သးခုဒိၣ်မး, တဲဒၣ်လၢ ဖိပိာ်ခွါဒီး ဟဲဟံးဟဲဖီၣ်က့ၤတၢ်လၢအပၢ်လီၢ်ဒီး ကအိၣ်ထီၣ်ဝဲဂၤဂၤနီၤ သးခုမး. ဒီးလၢအပၢ်မဲာ်တလံၤန့ၣ်နီၤ, နီၢ်ယၢ်န့ၣ် တဲဝဲဒၣ်နီၢ်အံၣ်န့ၣ် တဲဝဲ, နီၢ်အံၣ်ဒုး ဘျီညါအံၤဒုး နကဲထီၣ်ထွံၣ်လၢခိၣ်ဒၣ်ဟီ တဲဒၣ်နီၤ. နီၢ်အံၣ်ဒုး အဝဲ တယာ်လီၤသးဘၣ်လီၤမး, တၢ်လၢထွံၣ်လၢခိၣ်ဒုး အလီၤဂာ်ဒ်သိးလၢပှၤတနၢ်ဃုာ်လၢၤဘၣ်နီၤ. တၢ်တုၤလၢအဒ့ခွါန့ၣ်အိၣ်ဘျီဒုး အပၢ်န့ၣ် အလဲၤဂဲၤဒၣ်မ့ၢ်ဟဲက့ၤလီၤ အပၢ်န့ၣ် က့ၤအဲၣ်ဒိးအဲၣ်ဂၤဝဲဒၣ်အဖိခွါန့ၣ်နီၤ, အဖိနီၢ်ဆံးဂၤန့ၣ်, အတကနၣ်ဃုာ်လၢနီၢ်အံၣ်ဒိၣ်ဒိၣ်လၢၤဘၣ်ယဲန့ၣ်နီၤ. နသ့ၣ်ဘၣ်နီတမံၤဘၣ်နီၤ, နီၢ်အံၣ်ဒုးနီၢ်ဒိၣ်ထီၣ်ကိးနံၤကိးနၤယလီၤနီၤ. ဒီးမ့ၢ်အဝဲ အမါဖိသၣ်န့ၣ် တဲဝဲ ခီမ့ၢ်လၢအဖိန့ၣ်အိၣ်ဝံၤဘျီဒီး အတဟံးတဖီၣ်တၢ်နီတမံၤလၢၤဘၣ်နီၤ. ဒီးအဝၤမဲာ်ညါန့ၣ် အဝဲတဲထီၣ်ဝဲတၢ်န့ၣ် ဂံၢ်တအိၣ်ဘၣ် ဘါတအိၣ်ဘၣ် မၤတကဲဘၣ်ယဲန့ၣ်နီၤ. မ့ၢ်လၢအဝၤလီၢ်ခံဒီး ဒူတၢ်ဃးတၢ်ကဲမး တဲဝဲ, ဒူနီၢ်အံၣ်မးမးလီၤ. မ့မ့ၢ်လၢအဖိမုၣ်န့ၣ် အဝဲတမၢဝဲဒၣ်ဘၣ်နီၤ. အဖိမုၣ်နီၢ်ကီၢ်န့ၣ် အတမၢဝဲဘၣ်. အမၢနၢၤဝဲဒၣ်နီၢ်အံၣ်န့ၣ်, နီၢ်အံၣ်ဒုးဖိသၣ်လၢအဆးအ့လီၤဒီးနီၤ. ဘျီအခုမၤလိမၤဒိက့ၤ အဝဲဖဲမုၢ်ဂၤဂၤန့ၣ် ဖီတ့ၢ်ဝဲဒၣ်တဘျီလၢ်လၢ်ဒီး အဝဲလဲၤမၤစၢၤဝဲဒၣ်လီၤနီၤ. ဒီးအိၣ်အိၣ်ဝဲဒၣ်န့ၣ် တုၤလၢ တၢ်ဖိသၣ်အပုၢ်ပိာ်ခွါဖိန့ၣ် နံၣ်ဝဲ 5 နံၣ်န့ၣ်နီၤ, မုၢ်ဂၤလၢတၢ်ဟဲဖီၣ်စၢၤအလၢဟံၣ်ပူၤန့ၣ်ဒုး တၢ်သံဝဲဒၣ်လီၤနီၤ. တုၤလၢတၢ်သံဝဲဒၣ်ဘျီဒီး အဝဲ နီၢ်အံၣ်န့ၣ် ကဘၣ်ဖီၣ်ဝဲဒၣ်လၢမုၢ်ဂၤလီၢ်လီၤနီၤ. သီသီခါဒီး အပၢ်န့ၣ်ဆိကမိၣ်ကဟးကိးန့ၢ်ဝဲညီလၢအဂၤဟဲမၤတၢ်က့ၤမး. န့ၣ်သ့ၣ် နီၢ်ယၢ်န့ၣ်တဲဒၣ် နီၢ်အံၣ်ဒီးနီၢ်ဒိၣ်အီၤလံ တဲဝဲ မၢဖီတ့ၢ်အီၤဂ့ၤတဒၣ်န့ၣ်. ဘျီအပၢ်န့ၣ်ကတဲဆၢတၢ်က့ၤ နာ်က့နီၢ်အံၣ်တဲဒၣ်လိၣ်ဘၣ်, အဝဲမုၢ်ဂၤန့ၣ်အိၣ်ခါန့ၣ် သးဖီၣ်စၢၤတၢ်အီၣ်မးလီၤ အဃိန့ၣ် သးဖီတၢ်သ့တဲဝဲဒၣ်နီၤ. နာ်က့သ့ၣ်န့ၣ် ယမ့ၢ်ဖီတၢ်န့ၣ် နီၢ်ငီၢ်န့ၣ် ဘၣ်လဲၤမၤစၢၤယတၢ်က့ၤတဲဝဲ. တဲဝဲနီၢ်ငီၢ်ဒီးညါဘီၣ်ဒီး တဲဝဲဒၣ် နီၢ်ယၣ်န့ၣ်တဲအီၤတၢ်န့ၣ်. ဘျီဒီး ဖါတံၢ်ဖါတၢတဲဒၣ် ယၣ်ဧၢ ယၣ်ဧၢ တဲဝဲ. တဲဝဲနီၢ်ငီၢ်ဒီးအနံၣ်စှၤန့ၣ်ဘၣ်, အဝဲနီၢ်အံၣ်တနံၤလီၤဒီး တဲဝဲအဘီၣ်ကလဲၣ်, ဟံၣ်အိၣ်ဖိသၣ်န့ၣ် ဟံးတကိးဖီၣ်တကိး ဒ်သိးအကအဲၣ်ကကွံလိာ်သး, ဒ်သိးကကျၢၤမၤစၢၤလိာ်သး တဲဝဲဒၣ်နီၤ. ဘျီဒီး မုၢ်ဝါလီၤဒီး နီၢ်အံၣ်န့ၣ် ဘၣ်ဖီဝဲဒၣ်တၢ်န့ၣ်နီၤ. ဖီဝဲဒၣ်ကသူတကပၤ ကၠီလၢညါ ချီဝဲဒၣ်အဒ့ခွါန့ၣ် ဆီဒံၣ်ယဲနီၤ. ဘျီတၢ်တဂီၤန့ၣ် အပၢ်န့ၣ် အီၣ်မ့ၤနံၣ် အီၣ်မ့ၤလၢတစှၤဘၣ်နီၤ. အဝဲသးခုမးလၢအဖိမုၣ်ဖီဂ့ၤအတၢ်န့ၣ်, အဝဲအီၣ်အိၣ်အဖိမုၣ်လဲၤလိၤနီၤ, အီၣ်ခီအီၣ်အိၣ်ဝဲခီခီ. ဘျီတဲဒၣ် အံၤဒုး နဒ့ခွါဒုး နံၣ်ယဲၢ်နံၣ်လံနီၤ, မ့ၢ်နံၣ်ဃုနံၣ်ဘျီဒုး အဝဲပၢ်ကလဲၤပာ်လၢအဝဲဒၣ်ဖၠၣ်မးနီၤ. တၢ်ဆၢကတီၢ်ဖဲန့ၣ်အခါန့ၣ် ကၠိတအိၣ်ဒံးဘၣ် တဲဝဲ အိၣ်လၢဖၠၣ်န့ၣ်လီၤနီၤ. ဘျီနီၢ်အံၣ်ဒုးသးခုဒိၣ်မးက့လီၤနီၤ. အပုၢ်မ့ၢ်လဲၤအိၣ်ဘၣ်ကၠိ လဲၤမၤလိဘၣ်တၢ်လၢဖၠၣ်ဒုး အဝဲအဖးလ့ၣ်ဖးလဲၢ်ကဘၣ်ဘျီဒီး ကနၢ်ဟူဘၣ်လၢအပုၢ်ဟးက့ၤဖးဂ့ၤအီၤလၢလ့ၣ်လီၤနီၤ. အကစၢ်ဒၣ်ဝဲဒုး တမၤလိဘၣ်တၢ်ဘၣ်နီၤ. အဝဲအမိၢ်ယၣ်န့ၣ် မၤဆါမၤနၢၤအီၤကလဲၣ်ကလဲၣ်နာ်က့သ့ၣ်န့ၣ် အတတဲပျးအပၢ်ဘၣ်နီၤ. အဝဲ အသးကညီၤဘၣ်အပၢ်က့ၤ ဘျီအသးကညီၤဘၣ်ဒ့ခွါက့ၤနီၤ. ဘျီဒီး အမၤဝဲဒၣ်ဒီးတနံၤန့ၣ်နီၤ. တနံၤလၢမုၢ်ဟါလီၤန့ၣ် ဖဲဝဲပၢ်လဲၤက့ၤဒၣ်လီၢ်ခံန့ၣ် အဝဲနီၢ်ယၣ်န့ၣ်တဲဒၣ်နီၤ, နဘၣ်လိၣ်သးခုဘၣ်တဲဒၣ် လၢနပၢ်အီၣ်အိၣ်နၤလၢနဖီတၢ်ဝံၣ်န့ၣ်, တဲဒၣ်နသ့ၣ်ညါနဖီတၢ်န့ၣ် ကသူပၢၢ်န့ၣ် တဘၣ်ထံသ့ခီၣ်န့ၣ်တဲဒၣ် ဘျါဆွၣ်တဲဝဲ. နီၢ်အံၣ်ဒုးတမ့ၢ်အီၤညီတူၢ်စိတၢ်နီၤ, နီၢ်အံၣ်တဲဒၣ် အီ မုၢ်ဂၤတဲဒၣ် လၢနဟံၣ်န့ၣ် ပှၤကညီပျၢ်မဲာ်လၢထံသ့ခီၣ်တဲဝဲဒၣ် နသ့ၣ်ညါညီထံသ့ခီၣ်န့ၣ် အကဲကလဲၣ်. ဘျီဒီး တဲဒၣ်ယမ့ၢ်တဲန့ၣ် နဘၣ်သးတဲဆၢဒၣ်နီၤ တဲဝဲဒၣ်, ဘၣ်သးတဲဆၢအဲၣ်ဒၣ်တဲဝဲ. နီၢ်အံၣ်အီၤဒုး ဃၣ်လီၢ်ခံလီၤ ဟးမၤဟူးလီၢ်ခံကိၢ်ကျီကျဲကျီကျဲနီၤ, အဝဲနီၢ်ဒိၣ်အီၤလံအသ့ၣ်ညါအံၤနီၤ. ဘျီမၤဒီး အဝဲတၢ်တဟါန့ၣ် အဝဲဖီဒီးတၢ်လီၤ မၢနီၢ်ငီၢ်န့ၣ်မၤစၢၤဒၣ်နီၤ. နီၢ်ငီၢ်ဒီးမၢမၤစၢၤဒၣ်ဒီး အတမၤစၢၤဒၣ်တဲဝဲ. ပကထံၣ်နီၤကွၢ်ဝဲတၢ်ဂီၤမူဧါ အဆ့ၣ်နီၤကနၣ်ကလံၤဒၢတဂၤန့ၣ် အဝဲနံၤဝဲကကးတဂၤနီၤ. နီၢ်အံၣ်ဒုးဆ့ၣ်နီၤတိၢ်ဝဲဒၣ်မူတိၢ်ကျါကျါကျါဒီး လၢတဂၤဆ့ၣ်နီၤအနံၤကကးဒီးနီၤ, လီခီ လီခီသိးန့ၣ် လီခီဒ်သိး ပှၤထီၣ်ကးပှၤဒိလီၤသးခိၣ်သီၣ်ကျၢကျၢခါန့ၣ်နီၤ. လီခီဒိၣ်န့ၣ် အလီၤတဲာ်နာ်က့ၤသ့ၣ်အတသဲၣ်ဖးနီၤ, အဝဲအညၣ်နံၤအသဲၣ်ဖးန့ၢ်ဝဲဒၣ်. ဘျီနီၢ်အံၣ်ကၠီလီခီမ့ၢ်တဝံၤပၢပၢလၢနီၢ်ငီၢ်ခိၣ်သၣ်ခံန့ၣ်ကျၢန့ၣ် နီၢ်ငီၢ်ကိးပသူဝဲ, တဲဝဲနကွံာ်သီခိၣ်သၣ်ခံလီခီဘၣ်မနုၤလီၤတဲဝဲ. ဘျီယမၢနဟဲမၤစၢၤတၢ် ယမၢနဟဲဆ့ၣ်နီၤကွၢ်တၢ်ဂီၤမူဟဲကနၣ်ကလံၤဒၢတဲဝဲ. ဘျီဒီးတကၠိလီၤမိၢ်ပၢၢ်လံနီၤ. တဲဝဲ နီၢ်အံၣ်နမၤဒီးယဖိယလဲၣ်တဲဝဲ. မုၢ်ဂၤနၤန့ၣ်လဲၤဆ့ၣ်နီၤအိၣ်ခိးဒီးလၢတၢ်ချၢန့ၣ် ယဖီမ့ၢ်မံဘၣ်နဟဲဝဲလီၤတဲဝဲ. ဒီးနမၤဒၢသးဖိအီၤတဲဝဲ. တဲဝဲဒၣ် ယသိၣ်ဖံးသိၣ်မၤ ယမၢဖီစၢၤယတၢ်, ယဆ့ၣ်နီၤတိၢ်မိၢ်ဂ့ၢ်န့ၣ် ယတၢ်ဘှံးသးက့ၤတဲဝဲ. အဆ့ၣ်နီၤကြၢးလၢအကဘ့ၣ်လီၤတၢ်ဒီးတၢ်လၢ အဆ့ၣ်နီၤကွၢ်ဒီးတၢ်နံၤကၤကၤတဲဝဲဒၣ်. ဘျီဒီးအမုၢ်ဂၤန့ၣ် ဟဲဃီၤန့ၣ် စ့ၢ်ကီးလၢကဟဲမၤနၢၤဝဲဒၣ်နီၢ်အံၣ်န့ၣ်နီၤ, ကဟဲယါဝဲနီၢ်အံၣ်ယါသး, နီၢ်အံၣ်န့ၣ် ပညိၣ်ဃီလၢဆၢတိၢ်ဘိန့ၣ်နီၤ. မုၢ်ဂၤဧၢ တဲဝဲ, တၢ်ဘျီညါအံၤဒီး ယခီၣ်ညါသးနီသီနၤလံ, နဟဲဝဲထံၣ်, နဟဲဝဲထံၣ် နဟဲမဲာ်ဘူၣ်န့ၣ်တဲဝဲ, ဆၢတိၢ်ဘိန့ၣ် ကအီၣ်ဘၣ်ဆၣ်တဲဝဲ. ဘျီအဝဲနီၢ်ယၣ်န့ၣ် ဝဲပျံၤဝဲဒၣ်က့ၤလီၤနီၤ. အ့ဒီးပိာ်မုၣ်ဂၤဒီး ထံၣ်ညါဒီး အဝဲနီၢ်ဒိၣ်ဘျီသးဆူၣ်အီၤက့ၤလီၤဒီးနီၤ, ယမၤကြီဘူၣ်လၢၤဘၣ်နီၤ. အဝဲဃၣ်လီၢ်ခံရူၤ အဂုၤဝဲခံရူၤကလါဒီးနီၤ. နီၢ်အံၣ်ထံၣ်ညါဒီးမၤထံဆါလီၤနီၤ. တၢ်တဲဝဲလံ သးမ့ၢ်ဒီးမ့ၢ်ဒိၣ်မးတဲဝဲ, သးကမၤကၣ်နၤဒီး, တုၤလၢခါန့ၣ် နီၢ်အံၣ်ဒီးမုၣ်ကနီၤဖိထီၣ်လံနီၤ. တၢ်တူၢ်စိလၢၤဘၣ် တၢ်ကၠီလၢဆၢတိၢ်ဘိဘိ တၢ်ပညိၣ်ဃီန့ၣ် အမုၢ်ဂၤဂုၤခံရူၤလဲၣ်နီၤ. အပၢ်မၢကိးလၢမိၢ်ဒီး အဝဲတကိးလၢမိၢ်ဘၣ်နီၤ, ကိးဒၣ်လၢမုၢ်ဂၤလီၤ. ဒီးဖဲန့ၣ်ဒုး နီၢ်ယၣ်ဒုးသးဟ့သးဆါဝဲဒၣ်နီၢ်အံၣ်ဒိၣ်မးနီၤ. ဒီးအဝဲဖါတံၢ်ဖါတၢအတၢ်စုလီၢ်ခီၣ်ခိၣ်ဒုး အဘၣ်သးန့ၢ်ဝဲဒၣ်တဂၤဃီလီၤနီၤ. ဒီးနီၢ်အံၣ်မ့ၢ်အိၣ်ဒုး အဝဲကဘၣ်နီၤလၢနီၢ်အံၣ်နီၤ. အဝဲတဘၣ်သးဟ့နီၢ်အံၣ်ဘၣ်နီၤ, ဘၣ်သးဟ့လီၤအကစၢ်ဖိလီၤနီၤ. ဘျီ ဘၣ်သးကူၣ်သံကူၣ်ဆါဝဲဒၣ်နီၢ်အံၣ်ယ့ၢ် နၤဂ့ၤသဲၣ်မၤဝဲဒၣ်တန့ၢ်ဘၣ်နီၤ. ဒီးမၤဝဲဒၣ်ယ့ၢ်ယ့ၢ်ဒီး ဒဲနီၢ်အံၣ်န့ၣ် အဝဲတၢ်ဆါအီၣ်ဒီးတဂၤန့ၣ် ကဲဝဲဒၣ် ပစိၤဃၣ်တၢ်ဆါနီၤ. ပစိၤဒ်သိး ပစိၤကံၣ်ဃ့အဃၣ်မး အကဲ ไข้เลือดออก နီၤ, အကဲ ယလဲၤတၢ်ဆါကိးဝဲဒၣ်တၢ်ကိၢ်ထီၣ်သွံၣ်ယွၤတၢ်ဆါဟီ ယထံၣ်အိၣ်တဘျီဝဲကိးဝဲဒၣ်အယုၢ်ဝဲအမံၤယဲန့ၣ်မးနီၤ. ပစိၤကံၣ်ဃ့ဃာ်န့ၣ်တၢ်ဆါနီၤ, အဝဲလဲၤ တၢ်ဆါန့ၣ်ဒုး အဝဲအီၣ်ဝဲန့ၣ် ပှၤလူၤသရၣ်မ့ၢ်ချုးဘၣ်ဒုး သံညီညီအံၤလီၤနီၤ. ဒီးဖဲဘျီဒုး အတၢ်ဆါထီၣ်သီသီခါန့ၣ် အပၢ်န့ၣ် ချီဝဲဒၣ်လၢကသံၣ်လၢသ့ၣ်ဂံၢ်ဝဲကဲအံၤလီၤ. ဘျီတုၤလၢတၢ်ဆါနာ်အီၣ်မး အပၢ်န့ၣ် လဲၤဆှၢတၢ်ဆါဟံၣ်လီၤဒီး ကသံၣ်သရၣ်တဲအီၤ နဟဲဒၣ်စဲးခံလံနီၤ. နီၢ်အံၣ်ဒုးသ့ၣ်ညါလီၤသးအံၤလီၤနီၤ လၢအကဘၣ်သံန့ၣ်. ဘျီတဲဝဲဒၣ်အပၢ်န့ၣ်နီၤ ကွၢ်ထွဲလီၤသးဂ့ၤဂ့ၤနီၤ, ကွၢ်ထွဲလၢသးဒ့ခွါဂ့ၤဂ့ၤနီၤ. တဲ သးဒ့ခွါလၢသးပၢ်ဒုးသးအဲၣ်ကိးဂၤလီၤနီၤ. သးတအိၣ်လၢၤဘၣ်ဒုး သုကွၢ်ထွဲသးမုၢ်မုၢ်နီၤတဲဝဲ. သးအုးတၢ်လၢအပၢ်ဂီၢ်က့လီၤနီၤ. ဒီးလၢအလီၢ်ခံန့ၣ် အမိၢ်ယၣ်တဂၤန့ၣ်နီၤ, စိာ်လီၤဝဲဒၣ်ပနဲနမူတဘိန့ၣ် လၢတၢ်ပျီပူၤန့ၣ် ဘျီဝဲ ဃ့ဘါထုကဖၣ်ဝဲဒၣ်နီၤ, ဃ့တၢ်လၢတၢ်ဝံတၢ်နါတၢ်ယိၣ်တၢ်ပျဲၤဒ်န့ၣ်တဲဝဲ, ဟဲဟံးန့ၢ်ဝဲနီၢ်အံၣ်အကလၤန့ၣ်နီၤ, ဆၢသံဝဲဒၣ်န့ၣ်နီၤ. မ့မ့ၢ်လၢနီၢ်ငီၢ်တဂၤဒီး နတဲဒၣ်မိၢ် နစိာ်လီၤပနဲ နဃ့မနုၤလဲၣ်နီၤ, နဃ့ဘါမနုၤလဲၣ်. အမိၢ်တဲဝဲ ဃ့ဘါလၢနီၢ်အံၣ်ကဘျါအဂီၢ်န့ၣ်မး, အတၢ်မ့ၢ်ဧါတဲဝဲနီၤ. တဲအသးနၤဂ့ၤသ့ သးဘၣ်သးဟ့ၣ် နီၢ်အံၣ်န့ၣ်အိၣ်ဆူၣ်ထီၣ်က့ၤလံနီၤ, နီၢ်အံၣ်တအိၣ်လၢဟံၣ်ဘၣ်, ကဲဒုးသးအီၣ်ဂ့ၤသးကစၢ်စုလီၢ်န့ၣ် သးအီၣ်ဝံၣ်နီတစဲးဘၣ်တဲဝဲဒၣ်. သးဘၣ်သးအီၣ်အဝဲနီၢ်အံၣ်စုလီၢ်လံက့နီၤ, နီၢ်အံၣ်ဖီထီၣ်ဝံၣ်မးတဲဝဲ. တဲဝဲမၤလၢနၤန့ၣ် တဖီဂုာ်တၢ်နီတဘျီဘၣ်တဲဝဲ. တဲနဘၣ်လိာ်ကိၢ်ဘၣ်တဲဝဲ, နီၢ်အံၣ်မ့ၢ်သံန့ၣ် တဲဒၣ်သးကဖီဂုာ်နဒၣ်ဝဲတၢ်တဲဝဲ, အတဲဝဲအဖိမုၣ်န့ၣ်နီၤ. ဘျီ တနၤဃီဃီဖဲန့ၣ် နီၢ်အံၣ်န့ၣ်အသံဝဲဒၣ်က့လီၤနီၤ. နီၢ်အံၣ်န့ၣ်သံလီၤနီၤ. နီၢ်ငီၢ်ဒုးတဖီတၢ်နီတဘျီဘၣ်, တဝၢ်လီၤဖးကပူၤလၢၤဘၣ်ဖဲန့ၣ်. အဝဲ အပျံၤတၢ်န့ၣ်မ့ၢ်က့နီၤ, အကၢၣ်ရၤဒီးကစဲးဒီးနီၤ. ဒီးဘၣ်တဂီၤန့ၣ်ဘျီဒုး နီၢ်ယၣ်န့ၣ်ဂဲၤထၢၣ်ဂီၤမး, ဂဲၤထၢၣ်လၢမုၢ်ဝါ 5 နၣ်ရံၣ်န့ၣ် ကဂဲၤထၢၣ်ဖီမ့ၤလီၤနီၤ. အဝၤဒုးတၢ်လီၤလးဘၣ်အီၤနီၤ. တဲဒၣ်ဒီးယၣ်နကလဲၤဖျီ, ဒီးဂဲၤထၢၣ်ဖီဂ့ၤနမ့ၤသၢတဲဝဲ, ဒီးနမၤကဲအီၣ်ကဲလံအီၤ အဝၤစံးအီၤ. တဲယမၤကဲလံတဲဝဲ, စးလၢနီၢ်အံၣ်သံန့ၣ် တဲဒၣ်သးမၤကဲထီၣ်ထံဃီလီၤတဲဝဲ. ဘၣ်ဒီးနီၢ်အံၣ်မုၢ်နံၤလၢယမုၢ်နံၤဒီးတကဲးဘၣ်တဲဒၣ်. နီၢ်အံၣ်သံပူၤန့ၣ်တဲဒၣ်သးန့ၣ် တၢ်မၤကဲထီၣ်လီၤတဲဒၣ်. ဖဲအအိၣ်မူဒံးခါန့ၣ် သးမၤကဲအီၣ်ကဲနီတစဲးဘၣ်တဲဒၣ်. တၢ်နီၢ်နီၢ်တခီဒီးမ့ၢ်တၢ်ဆါနီၤ, ကဲဝဲဒၣ်တၢ်မၤယၤတၢ်ဆါဒၣ်နီၤ. ဘျီဝဲဂဲၤထၢၣ်ဖီ, ဂဲၤထၢၣ်ကၠီထီၣ်ဒၣ်မ့ၣ်အူဒၢဒီး အကလဲၤဝဲလၢဖးကပူၤန့ၣ်နီၤ. လဲၤထံၣ်ဝဲဒၣ်နီၢ်အံၣ်န့ၣ် တၢ်ဆံၣ်နီၤဝဲဒၣ်သူယုၢ်ဖဲန့ၣ်နီၤ. တၢ်ကွၢ်ဂီၤမဲာ်သၣ်န့ၣ် ဝါဟၢနီၤ, မဲာ်ချံသူသူဘၣ်. ဘျီနီၢ်ယၣ်န့ၣ် အပျံၤတၢ်ဆၢထၢၣ်အိၣ်စၢၣ်တဆံၣ်ဆါဘၣ်သးပၠး. ဘျီအမ့ၣ်အူဒၢလီၤတဲာ်ဝဲဒၣ်န့ၣ်နီၤ. မ့ၣ်အူဒၢလီၤတဲာ်ဘျီဒီး အဝဲအတၢ်ကဲထီၣ်ဝဲဒၣ်န့ၣ်နီၤ. ဘျီ နီၢ်အံၣ်န့ၣ် စံးဝဲဒၣ်နီၢ်ယၣ်န့ၣ်နီၤ, နဆၢလၢယသံဖးဒိၣ်ညါ, နဘၣ်သးဟ့ၣ်ယသံဖးဒိၣ်ညါ, နသ့ၣ်ညါယသံနာ်က့ၤသ့ၣ်န့ၣ် ယတလဲၤနီတဘျီဘၣ်, ယကအိၣ်လၢယပၢ်လီၤ တဲဝဲန့ၣ်. ဘျီနီၢ်ယၣ်န့ၣ်ပျံၤတၢ်ဘျီဝဲကိးပသူဒၣ်န့ၣ်နီၤ. ကိးပသူဘျီဒီး ဖါတံၢ်ဖါတၢ်လၢနီၢ်ငီၢ်တဖိဝဲတံၢ်ဃီဘျီဒီး တဖိမၤပ့ၢ်က့ၤဝဲမ့ၣ်အူန့ၣ်နီၤ, လူၤပ့ၢ်ဒၣ်လၢထံန့ၣ်. ဖဲဘျီစံးဝဲဒၣ်မတၤဒုးဟဲကဲထီၣ်သးလဲၣ်နီၤ. နီၢ်ယၣ်န့ၣ်ဘံၣ်မဲာ်ဃီဒိးနဲၣ်အီၤဝဲဖဲဖးကပူၤန့ၣ်တဲဝဲ, နီၢ်အံၣ် နီၢ်အံၣ် ဟးက့ၤလီၢ်ဒၣ်တဲဝဲ, နီၢ်အံၣ်ဟးက့ၤတဲဝဲနီၤ. ဘျီဒီး ဖါတံၢ်ဖါတၢ်မၢနီၢ်ငီၢ်န့ၣ် က့ၤကိးက့ၤအမိၢ်လၢလီၢ်မံပူၤနီၤ, အဝဲန့ၣ်အိၣ်တီၢ်ဝဲဒၣ်လၢ ဖးကပူၤတဂၤန့ၣ်လီၤနီၤ. ဒီးဖဲန့ၣ်ဘျီအိၣ်တီၢ်တဂၤလီၤဒီး အဝဲကိးထီၣ်ဝဲဒၣ်ဖိမုၣ်န့ၣ်နီၤ. ဖိမုၣ်, မ့ၢ်နအိၣ်ဖဲယၤ ဖိမုၣ်တဲဝဲ, နမ့ၢ်အိၣ်န့ၣ် လီၣ်ဖျါသးလၢပၢ်ပၢ်ထံၣ်မးတဲဝဲ, ပၢ်ပၢ်ဘၣ်သးထံၣ်နၤ. ဖဲဘျီဒီး နီၢ်အံၣ်န့ၣ်လီၣ်ဖျါဝဲသးန့ၣ်နီၤ. ဘျီအပၢ်ထံၣ်ဃီဘျီဒီး အပၢ်န့ၣ်ကဖီဃုဃီနီၢ်အံၣ်နီၤ. ဖီဒၣ်တဘၣ်နီၤ, ဝါဃီဒီးဘၣ်ဝဲဖဲထဲကလံၤန့ၣ်နီၤ, တၢ်တမ့ၢ်ပှၤကညီလဲၣ်နီၤ. ဖိမုၣ်မ့ၢ်တၢ်ဆါအီၣ်နၤဘျါလံဧါ, နခိၣ်သၣ်ဂံၢ်ဆါဘျါလံဧါ ဖိမုၣ် တဲဝဲ, နလိၤဆါယီၢ်ဆါဘျါလံဧါ, နလိၤတက့ၤယီၢ်တကး နလိၤကိၢ်ယီၢ်အူန့ၣ် ကိၢ်ညါအီၤလံဧါ တဲဝဲ. မ့ၢ်ပၢ်တဲဒၣ်, တၢ်ဆါအိၣ်လၢသးလိၤသ့ၣ်တဖၣ်န့ၣ် ဘျါလၢာ်လံ တဲဝဲ. နအံၤသ့ၣ်န့ၣ် သးသံလံ, သးအုးတၢ်လၢနသုဂီၢ်ဒ့နီၤ, အိၣ်တီၢ်လၢခံန့ၣ် ဖုယၤကွၢ်ထွဲလီၤသးမ့ၢ်ဂ့ၤ, ကွၢ်ထွဲလၢသးဒ့ဖိမ့ၢ်ဂ့ၤ တဲဒၣ်နီၤ. ဘျီနီၢ်အံၣ်လၢအပၢ်န့ၣ် နၤဟီၣ်ဟီၣ်ယၤဟီၣ်ဟီၣ်လီၤနီၤ. တဲဒၣ်ပၢ်ဧၢ တဲဝဲ, အံၤန့ၣ် ယဟဲက့ၤလၢနအိၣ်သ့ထဲတၢ်တနံၤညါအံၤလီၤ တဲဝဲ, လၢခံဒုးသးဟးက့ၤတသ့လၢၤဘၣ်. အဃိန့ၣ်ဒီး ကွၢ်ထွဲလီၤသးဂ့ၤဂ့ၤနီၤ တဲဒၣ်. သးဝဲဒၣ်ဒီးသးသံလံအဃိန့ၣ်ဒုး သးကျဲအိၣ်သးကဘၣ်လဲၤ သးကျဲအိၣ်လၢသးကဘၣ်က့ၤလီၤ တဲဒၣ်နီၤ. ဘျီအပၢ်န့ၣ်ဟီၣ်ဟီၣ် နီၢ်အံၣ်ဒီးဟီၣ်ဟီၣ်ဒၣ်န့ၣ်နီၤ. တလိၣ်ဘၣ်ဖိမုၣ် တဲဒၣ်နီၤ, နကျဲအိၣ်လၢနဘၣ်လဲၤ နဘၣ်က့ၤန့ၣ်လဲၤအီၤ တဲဒၣ်နီၤ. ပၢ်ကမၤဘူၣ်ထွဲနၤဒၣ်ဝဲနီၤ. ဘျီအဝဲတဲတကိးဒၣ်ဒီဖိပၢ်န့ၣ် တကၠိဘျီနီၢ်အံၣ်န့ၣ်လီၤမၢ်ဝဲဒၣ်လီၤနီၤ. ဘျီအဝဲဖါတံၢ်ဖါတၢ်န့ၣ် အဆါက့ၤဝဲဒၣ် အစ့လီၢ်နီၤ, ဆါက့ၤဝဲစ့လီၢ်တက့ၤလီၤဒီး မၤဘူၣ်မၤဘါထီၣ်ဝဲအဖိမါန့ၣ်နီၤ. ဘျီဒီး မ့မ့ၢ်လၢနီၢ်ယၣ်တဂၤန့ၣ်နီၤ, လၢအပူၤကွံာ်န့ၣ် အဝဲ တၢ်ဆါအီၣ်တမ့ၢ်ဘၣ်နီၤ, အမၤယၤသးအ့ၣ်သးလီၤဒ် အကဲတၢ်ဆါမၤယၤမ့ၢ်ဧါ. တုၤလၢ အထံၣ်နီၢ်အံၣ်ဟဲက့ၤလီၢ်ကဲန့ၣ်ဘျီဒီး တၢ်ဆါအီၣ်ပှၢ်တၢၢ်လီၤတၢ်ပဲာ်ညါ, အဟဲကဲထီၣ်က့ၤသးပှၤကညီလၢအသံတခီပၤန့ၣ်, အထုးအစုအခီၣ်တန့ၢ်ဘၣ်ဒ်ဧါ. ဘျီ ဖါတံၢ်ဖါတၢ်န့ၣ် ဘၣ်ဖီအီၣ်က့ၤဝဲအဖိမ့ၤမါမ့ၤ, ဘၣ်ကွၢ်ထွဲက့ၤဝဲအဖိမါဒ်သိးလၢညါအိၣ်ကမဲန့ၣ်လီၤနီၤ. မ့မ့ၢ်လၢ နီၢ်ငီၢ်ဒုးခါန့ၣ်ဒုး အလီၢ်ကၢၢ်သးတဘူၣ်လၢၤဘၣ်နီၤ, အဝဲပျံၤနီၢ်အံၣ်ဒိၣ်မး, အသးလၢနီၢ်အံၣ်ကဟဲက့ၤဒူဟဲက့ၤလီၢ်မးအမဲာ်ကၢၢ်န့ၣ်, အဃိန့ၣ် အဝဲခုအံၤမး တၢ်လၢဟံၣ်ဖိဃီပူၤန့ၣ် နီၢ်ငီၢ်မၤခဲလၢာ်လီၤခါန့ၣ်န့ၣ်. မ့မ့ၢ်လၢ အဝဲနီၢ်ယၣ်ဒုး အတၢ်ဒဲးဘးနီၢ်ခိအီၤလံနီၤ, မ့ၢ်လၢ အဝဲမၤဆဲးအဲးမၤနၢၤအီၣ်ဘၣ်နီၢ်အံၣ်နီၤ, ကူၣ်သံကူၣ်ဆးဘၣ်နီၢ်အံၣ်အဃိန့ၣ်နီၤ, ခါန့ၣ်ဒုး တၢ်ဒဲးဘးအီၣ် အဃိတနံၣ်ဂဲၤတန့ၢ်ဘၣ်နီၤ. ကိးမုၢ်ဒဲး ကိးမုၢ်နံၤဒဲးန့ၣ်နီၤ ပှၤကနၢ်ဟူလၢအဝဲ နီၢ်ယၣ်န့ၣ်အတဲဒၣ်နီၤ, အဃ့ဝံသးစူၤဒၣ်နီၢ်အံၣ်န့ၣ်နီၤ, တဲဒၣ်နီၢ်အံၣ်ဧၢ, ဝံသးစူၤလီၤ လၢသးမၤအၢဘၣ်နၤန့ၣ်နီၤ. နဂ့ၤသ့ၣ်န့ၣ် ပှၤကနၣ်တၢ်မးတကျၢၤဘၣ်နီၤ, ဘၣ်ကနၣ်ထံလဲၤလိာ်, ပှၤကနၣ်ထံမးဒီး ပှၤကနၣ်တၢ်တကျၢၤဘၣ်နီၤ, အဝဲဃ့ပျၢ်ဝဲဒၣ်တၢ်ကမၣ်နီၤ, လၢနီၢ်အံၣ်န့ၣ်နီၤ. ဒီးတၢ်တဲဖျၢၣ်ဒီးအကတၢၢ်ဝဲဒၣ်ဖဲအံၤလီၤနီၤ, တၢ်ဘျုးလီၤ.